ဂီၤလၢအဂ့ၤ, နံၤလၢအဂ့ၤ လၢယွၤအပှၤဂီၢ်မုၢ်ကိးဂၤဒဲးအံၤတက့ၢ်. တနံၤညါအံၤ စံးဘျုးက့ၤကစၢ်ဒိၣ်မး ပာ်မူဒံးယၤ ဒီးလီၤဆီဒၣ်မုၢ်ဝါနၣ်ရံၣ်အံၤ သူယၤလၢတၢ်လီၢ်ဖဲအံၤ တနံၤဘၣ်တနံၤဒ် သူဘၣ်တၢ်လီၢ်တဒ်သိးဘၣ်, တၢ်ဆၢကတီၢ်တဒ်သိးဘၣ်. တနံၤညါအံၤ ကစၢ်ယွၤတၢ်ကတဲာ်ကတီၤ သူယၤလၢတၢ်လီၢ်ဖဲအံၤအဃိဒီး စံးဘျုးက့ၤကစၢ် ဒီးစံးဘျုးက့ၤ တၢ်အိၣ်ဖှိၣ် ပှၤဘၣ်မူဘၣ်ဒါကိးဂၤဒဲးလၢ ဟ့ၣ်ခွဲးဟ့ၣ်ယာ် ဒ်သိးကဟ့ၣ်ခီဟ့ၣ်နီၤဘၣ်ကစၢ်ယွၤကလုၢ်ကထါ ဒီးတကးဒံးဘၣ် စံးဘျုးက့ၤယွၤပှၤဂီၢ်မုၢ် လၢအဘါသကိးတၢ်ဒီးယွၤ အဘါသကိးတၢ်ဒီးပှၤ လၢမုၢ်ဂီၤနၣ်ရံၣ် လၢကီၢ်ပယီၤတၢ်ဆၢကတီၢ်ကိးဂၤဒဲး ဒီးစံးဘျုးက့ၤယွၤပှၤဂီၢ်မုၢ် လၢအသ့ၣ်နီၣ်ပှၤလၢတၢ်ထုကဖၣ် ယွၤပှၤဂီၢ်မုၢ်တနီၤလၢမၤစၢၤပှၤလၢအစုတၢ်ဟ့ၣ် တၢ်မၤဘူၣ်မၤတီၢ် ဒီးတနီၤမၤစၢၤတၢ်အိၣ်ဖှိၣ်လၢတၢ်ဂ့ၢ်အါမံၤ ဒ်အမ့ၢ်ဝဲဒၣ် တၢ်သူ line သ့ၣ်တဖၣ် သ့ၣ်နီၣ် စံးဘျုးက့ၤ ကစၢ်အတၢ်ဆိၣ်ဂ့ၤ ကစၢ်ထီၣ်ဘၣ်သုသးဒီးသုတၢ်မၤဂ့ၤပှၤအသိးန့ၣ်ဒီး ကစၢ်တၢ်ဆိၣ်ဂ့ၤလီၤဘၣ်သုလိၤ မ့ၢ်တၢ်ဆၢဂ့ၤဆၢဝါဆိလၢမုၢ်ဂီၤနၣ်ရံၣ်လီၤ. နၣ်ရံၣ်အံၤ ပကဟံးန့ၢ်သကိးတၢ်အဂံၢ်အဘါ ပကဆိကမိၣ်သကိးတၢ်ဂ့ၢ်ဖိလၢ ပှၤခံဂၤလၢအဘၣ်ထွဲဒီးပဝဲသ့ၣ် လၢအမ့ၢ်ဝဲဒၣ် ပှၤအသီဒီးပှၤအလီၢ်လံၤ အါစုအါဘျီ တုၤပကဲထီၣ်ပှၤလၢအစူၢ်က့ၤနာ်က့ၤတၢ်ဝဲန့ၣ် တၢ်အသီ တၢ်အလီၢ်လံၤ လံာ်စီဆှံနာ်က့အိၣ်ဝဲဒၣ်အသီ လံာ်စီဆှံအလီၢ်လံၤ အဃိတနံၤညါအံၤ ပကမၤလိ ဘၣ်မနုၤအဃိလဲၣ် ဖဲစီၤပီလူး ကဲဝဲဒၣ် တၢ်အိၣ်ဖှိၣ်သရၣ်အဆၢကတီၢ် ဒီးအဝဲ စံၣ်တဲၤတဲလီၤတၢ် ပှၤဆီတလဲပှၤသး ဒီးအဝဲသူၣ်ထီၣ်ဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်အါမးအကျါန့ၣ် လၢကလၤတံအတၢ်အိၣ်ဖှိၣ်အပူၤန့ၣ် ကလၤတံအတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ပှၤအသီဒီးပှၤအလီၢ်လံၤန့ၣ် ပိုင်းခြားဝဲဒၣ်တဘၣ်ဘၣ်, ပာ်ဝဲဒၣ်လၢအပူၤခံဂၤခံဂၤ, အဃိန့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် တၢ်အိၣ်ဖှိၣ်တၢ်မူထီၣ်ဂဲၤထီၣ်တမၤအသးဘၣ်. ဒီးတၢ်အိၣ်ဖှိၣ်ဖိတဂၤလၢ်လၢ်စ့ၢ်ကီး တၢ်မူထီၣ်ဂဲၤထီၣ်တမၤအသးလၢအပူၤဘၣ်. အဃိသတးဒီး သရၣ်ဒိၣ်စီၤပီလူး သူၣ်က့ၤသီက့ၤအဝဲသ့ၣ် လၢကလၤတံတၢ်အိၣ်ဖှိၣ်ဖိသ့ၣ်တဖၣ် ဘၣ်ဃးဒီးပှၤအသီဒီးပှၤအလီၢ်လံၤ. ကလၤတံအိၣ်ဒၣ်ထဲယဲၢ်ဆၢဖိလီၤ. တၢတဆၢပူၤန့ၣ် နမ့ၢ်ဖးကွၢ်လီၤတံၢ်လီၤဆဲးန့ၣ် တဲဝဲဒၣ်ကလၤတံတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် တၢ်ဆၢကတီၢ်ဖိဘူးဘူးဖိလီၤ. အခီပညီလၢသးဟ့ၣ်တၢ်ကစီၣ်အဃိ သုဆီတလဲသုသးဝံၣ်ဒီးအခဲအံၤ သးဟးဒီးသးဟဲက့ၤအသီတဘျီဖိ တၢ်ဆၢကတီၢ်ဘူးဘူးဖိအံၤန့ၣ် သုလဲၤကနၣ်ကမၣ်ဘၣ် တၢ်သးခုကစီၣ်လၢအဂုၤအဂၤ အဝဲဒၣ်တၢ်သးခုကစီၣ်လၢယတဲန့ၣ်မ့ၢ်ဒၣ်တၢ်ဘၣ်လီၤ. မ့တမ့ၢ်တၢ်သးခုကစီၣ်လၢယတဲန့ၣ် ကလူးလၢမူခိၣ်ဟဲလီၤတဲနာ်က့န့ၣ် တမ့ၢ်တၢ်ဘၣ်ဘၣ်. အဝဲနၢ်ပၢၢ်ဝဲဒၣ် တၢ်အသီဒီးတၢ်အလီၢ်လံၤကျၢၤမုဆူဘၣ်ဆၣ် ကလၤတံတၢ်အိၣ်ဖှိၣ်ဖိသ့ၣ်တဖၣ် မၤသးစဝ့ၤစဝၤ ပာ်ဝဲပှၤခံဂၤခံဂၤလၢအတၢ်အိၣ်မူအပူၤအဃိ အဝဲတဲဒီး နမ့ၢ်ကွၢ်က့ၤလၢကလၤတံအဆၢဒိၣ် 2 ကလၤတံန့ၣ်ဝဲဒၣ် 10 ဖိလီၤနီၤ 2 ကိညါပူၤန့ၣ် သူၣ်က့ၤသီက့ၤဝဲဒၣ်လၢအခဲအံၤယနီၢ် ယပှၤလီၢ်လံၤန့ၣ်သံလံနီၤ အခဲအံၤ ဘၣ်ဆၣ်ယအိၣ်မူ ယအိၣ်မူအဝဲအံၤန့ၣ်မ့ၢ်ဒၣ် သးလၢကစၢ်ယ့ၣ်ၡူးခရံာ်ဟ့ၣ်ယၤ တမ့ၢ်ယသးဒၣ်ယဲဘၣ်. အဃိန့ၣ်သးအဝဲအံၤ မ့ၢ်ဒၣ်သးလၢကစၢ်ယ့ၣ်ၡူးခရံာ်ဟ့ၣ်ယၤ အဝဲ ပိုင်းခြားပြဝဲဒၣ်နီၤ. မ့မ့ၢ်လၢကလၤတံအဆၢဒိၣ် 3 ပူၤန့ၣ် တဲဝဲဒၣ် ဘၣ်ဃးဒီးတၢ်ဆိၣ်အၢသ့ၣ်တဖၣ်န့ၣ် ပထူၣ်ဖျဲးအီၤဝံၤလံ. ပထူၣ်ဖျဲးလၢတၢ်စၢဃာ်လၢတၢ်ခံးလၢမုၣ်ကီၤလံၢ်အကလုာ်ကလုာ်ဝံၤလံ. မ့မ့ၢ်လၢကလၤတံအဆၢဒိၣ် 4 ပူၤန့ၣ် ပဲာ်ဖးနီၤဖးဝဲဒၣ်ပှၤခံဂၤလၢအမ့ၢ်ဝဲဒၣ် စီၤအၤဘြၤဟၣ်အဖိခံဂၤ အဃိတနံၤညါအံၤ ပကဆိကမိၣ်တၢ်ဂ့ၢ်ဝဲအံၤ, ဒီးမ့မ့ၢ်ကလၤတံအဆၢဒိၣ် 5 ဒီး ပှၤအသီအတၢ်ဖံးတၢ်မၤဒီးပှၤအလီၢ်လံၤတၢ်ဖံးတၢ်မၤန့ၣ် ပာ်ဖျါန့ၢ်ဝဲပှၤရှဲရှဲဖိ, အဝဲတနံၤညါအံၤ ပဝဲယွၤပှၤဂီၢ်မုၢ်စ့ၢ်ကီး တနီၤနီၤဒုးမ့ၢ်ဝဲဒၣ်ပှၤအသီကံၢ်ဘှဲလီၤ. တနီၤနီၤဒုးမ့ၢ်အိၣ်ဝဲခံဂၤခံဂၤ, မ့တမ့ၢ်တနီၤနီၤဒုးန့ၣ် ပှၤအသီသံဘၣ်ဆၣ် သ့ၣ်ညါလီၤသးလၢပှၤအသီသံကစီဒီဧါ. အဝဲန့ၣ်ပကဆိကမိၣ်တၢ်ဂ့ၢ်ဖိဝဲအံၤထံထံဆးဆး. အဆိကတၢၢ် သရၣ်ဒိၣ်စီၤပီလူးသိၣ်လီၤဝဲဒၣ်ကလၤတံတၢ်အိၣ်ဖှိၣ်ဖိလၢဘၣ်ဃးဒီးစီၤအၤဘြၤဟၣ်အဂ့ၢ်, အဃိန့ၣ် ပကဆိကမိၣ်လီၤသးလၢ စီၤအၤဘြၤဟၣ်အလီၢ်န့ၣ် ပကပာ်လီၤပသးလၢပဝဲသ့ၣ်, အခဲအံၤယၤ diamond စီၤအၤဘြၤဟၣ်အလီၢ်, ဒီးစီၤအၤဘြၤဟၣ်န့ၣ် အဖိအိၣ်ဝဲဒၣ်ခံဂၤ, အဖိအလီၢ်လံၤ အဖိတၢတဂၤ လၢအမ့ၢ်ဝဲဒၣ်စီၤယံၡမၤအ့လး, ဒီးအဖိခံဂၤတဂၤလၢအမ့ၢ်ဝဲဒၣ်စီၤအံၤစဲး, အဖိတၢတဂၤအခီပညီန့ၣ်မ့ၢ်ဝဲဒၣ် သးလၢအလီၢ်လံၤ, အဖိခံဂၤတဂၤအခီပညီမ့ၢ်ဝဲဒၣ် သးလၢအသီ အဖိတၢတဂၤန့ၣ် အိၣ်ဖျဲၣ်ဝဲဒၣ်လၢသွံၣ်ထံ, အဖိခံဂၤတဂၤန့ၣ် အိၣ်ဖျဲၣ်ဝဲဒၣ်လၢတၢ်အၢၣ်လီၤ. အဖိတၢတဂၤန့ၣ် အိၣ်ဖျဲၣ်ဝဲဒၣ်လၢစီၤအၤဒၣ်ပၢ် လၢအမ့ၢ်တၢ်ဒဲးဘးဖိ, ဒီးမိၢ်လၢအမ့ၢ်ဝဲဒၣ်တၢ်သိၣ်တၢ်သီ. အဖိခံဂၤတဂၤလၢအမ့ၢ်ပှၤသီန့ၣ် အိၣ်ဖျဲၣ်ဝဲဒၣ်ပၢ်လၢခရံာ်တၢ်အၢၣ်လီၤ, ဒီးမိၢ်လၢအမ့ၢ်ဝဲဒၣ်ခရံာ်တၢ်အိၣ်ဖှိၣ်. အဝဲန့ၣ်န့ၣ် လီၤဆီဒိၣ်, တနံၤညါအံၤပကဘၣ်ဆိကမိၣ် တၢတခါပကဆိကမိၣ် ပှၤအလီၢ်လံၤ, စီၤအၤဘြၤဟၣ်အိၣ်ဒီးအဖိ စီၤအံၣ်ၡမၤအ့လးအခါန့ၣ် အဝဲအဟံၣ်ပူၤဃီပူၤ တၢ်ဘၣ်လီၢ်ဘၣ်စးကစီဒီဧါ. ဒီးပကွၢ်ပဖးလံာ်စီဆှံ လီၤဆီလၢ 1 မိၤၡ့ ကစးထီၣ်ဝဲဒၣ်လၢ 16 ဖဲန့ၣ်န့ၣ် 16, 17 တုၤလၢ 22 န့ၣ် ပကထံၣ်ဘၣ်တၢ်ဂ့ၢ်ဝဲန့ၣ်လီၤတံၢ်လီၤဆဲးလီၤ. စီၤအၤဘြၤဟၣ်အဖိ လၢသွံၣ်ထံ လၢတၢ်မၤလိာ် လၢအမ့ၢ်ဖိအလီၢ်လံၤ စီၤအံၣ်ၡမၤအ့လးအခါန့ၣ် အဝဲတၢ်အိၣ်မူအဆင်ပြေ အမိၢ်ကုၢ် ဒုးအီနုၢ်တဲတဲ, အမိၢ်နီၢ်စၤရါ လဲၤစိာ်အီၤတဲတဲ, အပၢ်သိၣ်လိအီၤ ဘၣ်ဃးဒီးတၢ်ဒုးတၢ်ယၤ တၢ်ခးချံတဲတဲ, နကွၢ်ဟံၣ်ဖိဃီဖိမုာ်ဒိၣ်မးလီၤ. ဒ်န့ၣ်အသိးလီၤ. ပဝဲသ့ၣ်ပှၤဟီၣ်ခိၣ်ဖိတဂၤလၢ်လၢ်န့ၣ် ပတစူၢ်က့ၤနာ်က့ၤဒံးခရံာ်အခါန့ၣ် ပအိၣ်ဒၣ်ထဲပှၤအလီၢ်လံၤတဂၤအဃိန့ၣ် အဆင်ပြေမး. တၢ်ကီတၢ်ခဲဒ်ဒၣ်အိၣ်လီၤ တၢ်ပအိၣ်လၢဟီၣ်ခိၣ် ဘၣ်ဆၣ် နကဖြေရှင်း တၢ်ကီတၢ်ခဲသ့ၣ်တဖၣ်အဂီၢ်ကျဲ အိၣ်စ့ၢ်ကီးလီၤ လၢအဘူးဘူးလီၤ. ပှၤအလီၢ်လံၤန့ၣ် ကစၢ်ယွၤတကတိၤတၢ်ဧါ, ကတိၤန့ၣ် ကစၢ်ယွၤကတိၤတၢ်ဒီးစီၤအၤဘြၤဟၣ်, ကတိၤတၢ်ဂ့ၢ်ခီဖျိလၢစီၤအံၣ်ၡမၤအ့လး, ဘၣ်ဆၣ်ပကဘၣ်နၢ်ပၢၢ်တၢ်တခါလၢ ပှၤအလီၢ်လံၤန့ၣ် ကစၢ်ယွၤကတိၤတၢ်သ့ဒၣ်လၢ ဘာသာတရား အဂီၢ်လီၤ. လၢကဘၣ်လဲၤလုၢ်ထီၣ်တၢ်အဂီၢ်, လၢကဘူၣ်ထီၣ်ဘါထီၣ်ယွၤနီၢ်နီၢ်အဂီၢ် ပှၤအလီၢ်လံၤတၢ်ခွဲးတၢ်ယာ်တအိၣ်ဒီးအီၤဘၣ်. အဃိတနံၤညါအံၤ ပမ့ၢ်တစူၢ်က့ၤနာ်က့ၤဒံးခရံာ်ဒီး ပမ့ၢ်တမၤန့ၢ်ဒံးတၢ်အိၣ်မူအသီဘၣ်န့ၣ် ပမ့ၢ်ဒၣ်တၢ်အိၣ်မူအလီၢ်လံၤလီၤ. တၢ်အိၣ်မူအလီၢ်လံၤအပတီၢ်န့ၣ် ဒ်သိးပကမၤကွၢ်ကစၢ်ယွၤအဂီၢ်ဒီး ပကိးအီၤဟူဒၣ်ဟီ ဘၣ်ဆၣ်လၢပကနာ်အီၤဒ်ပကလုၢ်ထီၣ်ဒီးဘါအီၤ တၢ်ခွဲးတၢ်ယာ်တအိၣ်ဘၣ်. အဝဲအံၤမ့ၢ်ဒၣ် ဘာသာရေး လီၤ. နမၤကသ့ဒၣ် ခရစ်ယာန်ဘာသာ လီၤ. ခရစ်တော်ကို ရရှိမှု နတမၤန့ၢ်ဘၣ်. အဝဲအံၤန့ၣ် တၢ်အိၣ်မူအလီၢ်လံၤနီၤ, ပကဘၣ်သ့ၣ်ညါလီၤတံၢ်လီၤဆဲးနီၤ. ခံတီၤတတီၤ ပကဆိကမိၣ် ဒ်ပှၤပၢၤလီၢ်ဆ့ၣ်နီၤဖးတ့ၢ်ဝဲဒၣ် ကလၤတံအဆၢဒိၣ် 5 အဆၢဖိ 17 ဝဲန့ၣ် အဖိခွါတၢ်အၢၣ်လီၤလၢအမ့ၢ်ဝဲဒၣ်စီၤအံၤစဲး အိၣ်ဖျဲၣ်ဝဲဒၣ်လံ. မ့မ့ၢ်လၢ 1 မိၤၡ့ပူၤဒ်ကဖျါဝဲဒၣ်လၢ 21 ကိညါမနီၤ. အနံၤဘီန့ၣ် စီၤအၤဘြၤဟၣ်အဒူၣ်ပူၤန့ၣ် ကဲထီၣ်ဝဲဒၣ်ပှၤခံဂၤ ပကဒိလီၤအီၤလၢပပူၤစ့ၢ်ကီး, ခီဖျိလၢပမၤန့ၢ်ယ့ၣ်ၡူးခရံာ်လံအဃိန့ၣ် ပှၤခံဂၤအိၣ်လံ, အိၣ်ထီၣ်လံ, ပှၤလီၢ်လံၤ လၢအမ့ၢ်ဝဲဒၣ်စီၤအံၣ်ၡမၤအ့လး, ပှၤအသီလၢအမ့ၢ်ဝဲဒၣ်စီၤအံၤစဲး အိၣ်ထီၣ်ခံဂၤလံ. ပပာ်အီၤခံဂၤသ့ကစီဒီဧါ. တသ့ဘၣ်, လံာ်စီဆှံတဲဝဲဒၣ်မုၢ်ကၢန့ၣ်, ခံဂၤန့ၣ်ပာ်အီၤတသ့လ့ၤတက့ၢ်ဘၣ်. ခံဂၤန့ၣ် သးဒီးတၢ်ညၣ်န့ၣ်ထီဒါလီၤအသး, တၢ်ညၣ်ဒီးသးန့ၣ်ထီဒါလီၤအသးလီၤ. အိၣ်ဃုာ်ဝဲဒၣ်တသ့ဘၣ်. အဃိတနံၤညါအံၤ ယွၤပှၤဂီၢ်မုၢ်လၢ အအဲၣ်ဒိးပာ်ဒံးဝဲဒၣ်ပှၤအသီပှၤအလီၢ်လံၤခံဂၤလၢအပူၤသ့ၣ်တဖၣ် ပကဆိကမိၣ်က့ၤပတၢ်အိၣ်မူထံထံဆးဆး တၢ်ဆၢကတီၢ်တအါလၢပဂီၢ်လၢၤဘၣ်. တသ့ဘၣ်နီၤ, တသ့ဘၣ်, တသ့ဘၣ်. ဘၣ်မနုၤအဃိလဲၣ်, တၢ်ခံခါအံၤထီဒါလီၤအသး. တုၤနလဲၤအိၣ်ဘၣ်လၢပနၢ်ခံဒုဘျၢၣ်လိာ်သးဘီန့ၣ် နမ့မ့ၢ်နီၣ်နကဆါတၢ်လၢယၤ, နဲနတၢ်အိၣ်မူကကဲထီၣ်တၢ်ကီတၢ်ခဲဖးဒိၣ်. ကစၢ်ယွၤကတဲာ်ကတီၤဂၤတၢ်အိၣ်မူအသီဒီးပှၤအသီ, ဘၣ်ဆၣ် နဲနပာ်ဃာ်ဒ်ပှၤလီၢ်လံၤအဃိန့ၣ်ဒ်န့ၣ် အဆင်တပြေဘၣ်, အဆင်တပြေဘၣ်. လၢနအိၣ်လၢပှၤအလီၢ်လံၤထဲတဂၤအခါဒီး အဆင်ကပြေ, ဘၣ်ဆၣ်အခဲအံၤမ့ၢ်ဝဲဒၣ်ခံခါအဃိန့ၣ် တသ့လၢၤဘၣ်, တသ့လၢၤဘၣ်ဒီး အဝဲအံၤ လံာ်စီဆှံခံဆၢတဆၢလၢပကဆိကမိၣ်လီၤ. လံာ်စီဆှံသၢဆၢတဆၢလၢပကဆိကမိၣ်ဒ်ပှၤပၢၤလီၢ်ဆ့ၣ်နီၤဖးဒၣ် ကလၤတံအဆၢဒိၣ် 4 အဆၢဖိ 30 န့ၣ်, စီၤအၤဘြၤဟၣ်မၤဝဲတဘၣ်လၢၤဘၣ်, သံကွၢ်ဝဲကစၢ်ယွၤ သးဘၣ်မၤဒ်လဲၣ်. ကစၢ်ယွၤတဲအီၤ ပှၤအလီၢ်လံၤတဂၤန့ၣ် လဲၤညိကွံာ်အီၤ. ဒီပုၢ်ဝဲၢ်, တနံၤညါအံၤ နညိကွံာ်နပှၤလီၢ်လံၤဝံၤလံဧါ. ကစၢ်ယွၤတဘၣ်သးလၢနတၢ်အိၣ်မူအပူၤ နကဘၣ်ပာ်အီၤခံဂၤဘၣ်. ဝံသးစူၤ, အဝဲအံၤမ့ၢ်ကစၢ်ယွၤအကလုၢ်ကထါအတၢ်မ့ၢ်တၢ်, ဝံသးစူၤလဲၤဒီးညိကွံာ်အီၤ. ကစၢ်ယွၤ, ပှၤအလီၢ်လံၤန့ၣ်တသူဝဲဘၣ်. နကဘၣ်ညိကွံာ်အီၤန့ၣ် တအိၣ်လၢမတၤမးအစုပူၤဘၣ်. အိၣ်ဒၣ်လၢ နၤဒီးယၤပစုပူၤလီၤနီၤ. အိၣ်လၢပစုပူၤလီၤ. ပကညိကွံာ်အီၤဧါ, ပကပာ်ဃာ်. တၢ်ဂ့ၢ်ဝဲအံၤကစၢ်ယွၤတမၤစၢၤပှၤလၢၤဘၣ်. နီၤ, ဟ့ၣ်လီၤက့ၤပှၤတၢ်ခွဲးတၢ်ယာ်လၢလၢပှဲၤပှဲၤ. ယွၤမ့ၢ်တၢ်အဲၣ်တၢ်ကွံကစၢ်အဃိ နမ့ၢ်အဲၣ်ပှၤလီၢ်လံၤနာ်က့ဒီး အဝဲကဝံသးစူၤနၤလီၤ. ဝံသးစူၤနၤဒီးဝံသးစူၤနၤ, ဘၣ်ဆၣ်ဟ့ၣ်နၤတၢ်ခွဲးတၢ်ယာ်လၢနကပီၢ်ယၢ်လီၤက့ၤနသးလီၤ. တမ့ၢ်လၢကဝံသးစူၤနၤတစိၤသးအဂီၢ်ဘၣ်. နမ့ၢ်ညိကွံာ်ဒ်မ့ၢ်ဝဲဒၣ် နမၤတၢ်ဘၣ်ယွၤအသးလီၤ. ဒီးပကကွၢ်က့ၤ လံာ်စီဆှံ 4 ဆၢ 1 ဆၢ ဖဲ 1 မိၤၡ့ ဆၢဒိၣ် 22 ဆၢဖိ 2 န့ၣ်, ဒ်စီၤအၤဘြၤဟၣ်သံကွၢ်ဝဲဒၣ်ကစၢ်ယွၤလၢသးကဘၣ်မၤဒ်လဲၣ်, ကစၢ်တဲအီၤ, ပှၤအလီၢ်လံၤန့ၣ်လဲၤညိကွံာ်အီၤ. ဒီးအဝဲလဲၤညိကွံာ်ဝဲဒၣ်ပှၤအလီၢ်လံၤဒ်ကစၢ်ယွၤမၢအီၤဝံၤတဘျီဃီန့ၣ်, 1 မိၤၡ့ 22 န့ၣ် ကစၢ်ယွၤ စးထီၣ်ကတိၤတၢ်ဒီးအီၤလၢ ကိးထီၣ်နဖိလၢနအဲၣ်အီၤထဲတဂၤဒီး ဟဲလုၢ်ထီၣ်တၢ်လၢတၢ်လီၢ်ဖဲအံၤ, ကစၢ်ယွၤစးထီၣ်မၤတၢ် ဖိအလီၢ်လံၤအခါန့ၣ် ကစၢ်ယွၤနကိးအီၤဟုဘၣ်ဆၣ် တၢ်လုၢ်ထီၣ်ဒီး တၢ်ဘူၣ်တၢ်ဘါအတၢ်မ့ၢ်တၢ်န့ၣ် ပမၤအီၤတသ့ဘၣ်. ဘၣ်ဆၣ်ဖဲပညိကွံာ်ဖိအလီၢ်လံၤဝံၤမး, ဖိအသီလၢအမ့ၢ်ဒၣ်ထဲစီၤအံသဲးအိၣ်တ့ၢ်တဂၤမး ကစၢ်ယွၤန့ၣ် စးထီၣ်မၤတၢ်လၢပတၢ်အိၣ်မူအပူၤ, စးထီၣ်မၤတၢ်ဒ်လဲၣ်, ဟ့ၣ်ပှၤတၢ်ပျဲလၢပကဘၣ်လဲၤဒီးလုၢ်ထီၣ်တၢ် ဒီးပှၤအသီဝဲအံၤန့ၣ် သံလၢအတၢ်အိၣ်မူအပူၤဝံၤလံ. မ့တမ့ၢ်လၢကစၢ်ယွၤကတဲာ်ကတီၤဃာ်သိဖိတဒုလၢအနၢၤဘျါအသးလၢစီၤအံၤစဲးအဂီၢ်န့ၣ်, စီၤအံၤစဲးန့ၣ်မ့ၢ်ဝဲဒၣ်ပှၤတဂၤလၢအသံကွံာ်ဝံၤလံ. အဃိတနံၤညါအံၤ ပဝဲလၢအမ့ၢ်ပှၤအသီသ့ၣ်တဖၣ်အံၤန့ၣ် ပှၤအလီၢ်လံၤ ပညိကွံာ်လံ, ပှၤအလီၢ်လံၤသံကွံာ်ဝဲလံ, ပမ့ၢ်ပှၤအသီ ပမ့မ့ၢ်ပှၤအသီမးကစၢ်ယွၤကမၤတၢ်ဒီးပှၤ, တနံၤညါအံၤမ့ၢ်နကလၢၤဘၣ်ကစၢ်ယွၤမၤတၢ်ဒီးနၤလံဧါ. ဒီးပှၤအသီဝဲအံၤန့ၣ်မ့ၢ်ဝဲဒၣ်ကစၢ်ယွၤဃုထၢဃာ်ပှၤ, ပမ့ၢ်သးကွၢ်လၢယိၤဟၣ်အဆၢဒိၣ် 15 အဆၢဖိ 16 န့ၣ် ကစၢ်ခရံာ်တဲဝဲဒၣ် တမ့ၢ်လၢသုဃုထၢဘၣ်, ယဃုထၢဃာ်သု, ဒီးဃုထၢဃာ်ပှၤန့ၣ် တၢ်ဂ့ၢ်အိၣ်ဝဲဒၣ်ခံမံၤ, တၢတမံၤန့ၣ်လဲၤဒီးသၣ်ဒီးအိၣ်ဆိး တဘျီတဘျီပသၣ်ထီၣ်ဘၣ်ဆၣ်ပလီၤတဲာ်ကွံာ်, ပသၣ်ထီၣ်ဘၣ်ဆၣ်လီၤဆှံကွံာ်, တနံၤညါအံၤကစၢ်ယွၤတသးလီတၢ်ဘၣ်န့ၣ်မး သၣ်ဒီးတၢ်သၣ်ဝဲန့ၣ်ကအိၣ်ကဆိး တၢတမံၤ, ဒီးခံမံၤတမံၤန့ၣ် ဃ့ဘါထုကဖၣ်န့ၢ်ပှၤတၢ်လၢယ့ၣ်ၡူးအမံၤလၢပၢ်အအိၣ်, ဒီးဒ်သုဘါတၢ်အသိး ယကမၤန့ၢ်သု. အဝဲအံၤန့ၣ်မ့ၢ်ဝဲဒၣ် ကစၢ်ခရံာ်အတၢ်ဃုထၢဃာ်ပှၤအသီ, အဃိတနံၤညါအံၤ ဃုထၢဃာ်ပှၤလၢပကဘၣ်သၣ်ထီၣ်, မ့ၢ်နသၣ်ထီၣ်လံဧါ. ဃုထၢဃာ်ပှၤလၢတၢ်ဂ့ၢ်ဒ်လဲၣ်ဒ်လဲၣ်န့ၣ်, ပှၤတဂၤဘၣ်ကီလၢပမဲာ်ညါန့ၣ် မ်ပသုတဆိကမိၣ်တၢ်အဂၤတဂ့ၤ, သ့ၣ်နီၣ်ထီၣ်ပကဃ့ဘါထုကဖၣ်န့ၢ်အီၤတၢ်လၢ ယ့ၣ်ၡူးခရံာ်အမံၤလၢပၢ်အအိၣ်န့ၣ်, တၢ်ကမၤစၢၤပှၤအသိးန့ၣ်မ့ၢ်ပမၤလံဧါ. အဝဲအံၤပှၤအသီအတၢ်မၤလၢကစၢ်ယ့ၣ်ၡူးခရံာ်ကတဲာ်ကတီၤ, တၢ်အလိၣ်အဂၤန့ၣ် တလၢပှဲၤထဲသိး တၢ်ထုကဖၣ်န့ၢ်အဝဲအဂီၢ်လၢပၢ်အအိၣ်လၢယ့ၣ်ၡူးခရံာ်အမံၤဘၣ်. အဃိတနံၤညါအံၤ ပမၤသးဃုာ်ကစီၣ်မုာ်ဒိၣ်မးလီၤ. ပဃ့ဘါထုကဖၣ်ဘၣ်တၢ်အါယၤပာ်ယၤမုာ်ဒိၣ်မးလီၤ. တၢ်ကီတၢ်ခဲသ့ၣ်တဖၣ်အိၣ်အါမးမုာ်ဒိၣ်မးလီၤ. ဘၣ်ဆၣ်သနာ်က့န့ၣ် ပဝဲလၢကစၢ်ယွၤကတဲာ်ကတီၤန့ၢ်ပှၤ, ပမ့ၢ်ညိကွံာ်ပှၤအလီၢ်လံၤဒီး ပမ့မ့ၢ်ပှၤအသီနီၢ်နီၢ်န့ၣ်, ပှၤအသီဝဲအံၤဒ်ကဘၣ်ဒိၣ်ထီၣ်သၣ်ထီၣ်. အဃိန့ၣ် ပှၤအသီကဒိၣ်ထီၣ်ဒီးသၣ်ထီၣ်အဂီၢ်န့ၣ် နကဘၣ်ဒုးအီၣ်တၢ်အီၣ်. သးတၢ်အီၣ်န့ၣ် ပှၤခရံာ်ဖိသ့ၣ်ညါကိးဂၤဒဲးလီၤ. တၢ်ထုကဖၣ်, တၢ်ဖးလံာ်စီဆှံ, တၢ်ရ့လိာ်သးဒီးယွၤ. ဘၣ်ဆၣ် တၢ်လၢသးအတၢ်သၣ်န့ၣ် နဒုးအီၣ်အီၤကစီဒီဘၣ်ဆၣ် နသးဒိၣ်ထီၣ်ကစီဒီဧါ, ဒိၣ်တုာ်ခိၣ်ပှဲၤထီၣ်ဧါ, နသ့ၣ်ညါလီၤနသးလီၤ. နဃ့န့ၢ်တၢ်န့ၢ်ကစီဒီဧါ, နသၣ်ထီၣ်လံကစီဒီဧါ, တနံၤအံၤနလီၤဆီန့ၣ် မဟါနံၤတစဲးဖိကစီဒီဧါ. အဝဲအံၤန့ၣ်မ့ၢ်တၢ်တခါလၢတၢ်အကါဒိၣ်လီၤ. သး နဒုးအီၣ်အဆၣ်, အီၣ်အဆၣ်ဒီးမ့ၢ်ဒိၣ်ထီၣ်န့ၣ် ခဲမုၢ်ဆ့ၣ်က ပတၢ်အိၣ်မူန့ၣ် လီၤဆီန့ၣ်တနံၤညါအံၤလီၤ. တစဲးဖိ တၢ်ကဘီဘၣ်ဝး တစဲးဘၣ်တစဲးဒီး ပကဒိၣ်ထီၣ်ဒိၣ်ထီၣ်ဒိၣ်ထီၣ် သၣ်ထီၣ်သၣ်ထီၣ် ဖီထီၣ်ဖီထီၣ်နီၤ. အဃိတနံၤညါအံၤ နဒုးအီၣ်သးအတၢ်သၣ်န့ၣ်မ့ၢ်လံ. ယဲယသ့ၣ်နီၣ်တၢ်တခါ, ယဲယနီသိလ့ၣ်တဘၣ်ဘၣ်, ယဟးနီနါစိၤဒီး ယလဲၤနီဘၣ်သထ့အသိလ့ၣ်, ယဟးနီနါစိၤလၢသထ့တအိၣ်အခါဒီး ယလဲၤတဲဘၣ်ပှၤကါခံဝဲ ပှၤဖီၣ်ယၤ, ယလီၤဘၣ်လၢအဆိၣ်ပူၤ. ဖဲယအိၣ်ဘၣ်လၢအဆိၣ်ပူၤလီၤ တမ့ၢ်လၢတတုၤလၢထီၣ်န့ၣ် အဆိၣ်ပူၤခါန့ၣ် ပှၤပာ်ဝဲ ဒၢဖိအံၤအိၣ်တဖျၢၣ်, ဘၣ်တဘျီပအိၣ် 30 ဂၤ, ဘၣ်တဘျီပှၤက့ၤကိးအခံအသၢ, ဘၣ်တဘျီဟဲနုာ်လီၤအါထီၣ် တၢ်လီၤဟးဒီးအိၣ်ဖဲန့ၣ်, တၢ်လီၤဟးဒီးပှၤတပာ်န့ၢ်နၤထံဝဲန့ၣ် နဆိကမိၣ်ကွၢ်မး တၢ်ကမၤသးဒ်လဲၣ် ဒၢတဖျၢၣ်န့ၣ်, ဒီးပှၤဟဲဟ့ၣ်ပှၤတၢ်အီၣ်, တၢ်အီၣ်ဒ်ပှၤဟဲဒုးအီၣ်ဘၣ်, အီၣ်တလီၤဘၣ်. အဃိတနံၤညါအံၤ နဒုးအီၣ်ယွၤအသး သးအသီအတၢ်အီၣ်ဘၣ်ဆၣ် မ့ၢ်အီၣ်ဝဲလီၤကစီဒီဧါ, နတၢ်အိၣ်မူကဆှီလံဧါ. နတၢ်အိၣ်မူဒ်သိးအဆိၣ်ခါမူကၢၢ်န့ၣ် နဒုးအီၣ်ဘၣ်ဆၣ် တအီၣ်ဝဲဘၣ်. တအီၣ်ဝဲအဃိန့ၣ်တဒိၣ်ထီၣ်ဘၣ်. တနံၤညါအံၤန့ၣ် နလဲၤအိၣ်တပဲာ်ခံပဲာ်ဖိန့ၣ် တဘၣ်တနီတမံၤဘၣ်ဆၣ် သးစီဆှံအမဲာ်ဟံးနီၤ, သးစီဆှံမုာ်တုၤဒၣ်လဲာ် နကအီၣ်တဟူလၢၤဘၣ်နီၤ, မၤစၢၤနၤတသ့လၢၤဘၣ်နီၤ. အဝဲန့ၣ်မ့ၢ်တၢ်အကါဒိၣ်လၢပှၤအသီတၢ်အိၣ်မူ, ပတမ့ၢ်ပှၤအလီၢ်လံၤဘၣ်, ပမ့ၢ်ပှၤအသီ, တမ့ၢ်လၢတၢ်ဂ့ၤတၢ်ဝါအိၣ်ဒီးပှၤအဃိဘၣ်, မ့ၢ်လၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး ကစၢ်ယ့ၣ်ၡူးခရံာ်ဟ့ၣ်လီၤပှၤတၢ်မၤစၢၤကစၢ်လၢအမ့ၢ်ဒၣ်သးစီဆှံလၢပပူၤ လၢကမၤစၢၤပှၤကနဲၣ်ပှၤကျဲ, ဘၣ်ဆၣ် ပဝဲပအီၣ်တၢ်အီတၢ်မ့ၢ်ဂ့ၤ, ပသူၣ်ကံၢ်သးလဲအပူၤ ပဆိကမိၣ်တၢ်သ့ၣ်တဖၣ်မ့ၢ်ဂ့ၤ, မ့ၢ်ကဲဒီးတၢ်သူၣ်ဆါသးဆါ တၢ်သူၣ်တမုာ်လၢအဝဲအဂီၢ်န့ၣ်, အဝဲအသးတမုာ်ဘၣ်. ယမၤတၢ် ဖဲယလူၤဖဲယသးမၤဖဲယသးအခါ, ယအိၣ်လၢဘီကီၢ်အခါ, တၢ်မၤကစၢ်န့ၣ် လိၣ်ဘၣ်ယၤ, လိၣ်ဘၣ်ယၤဟဲကိးယၤလၢဟံၣ်လီၤ. ဟဲကိးယၤလၢဟံၣ်န့ၣ် တနုာ်လီၤမးဟံၣ်ပူၤဘၣ်. ဒီးပတၢ်မၤကစၢ်ဟဲဒီးတၢ်ပသးအိၣ်ဒီး ပကိးဒီးဟဲဒီးဆ့ၣ်နီၤမီၢ်ကိၣ် ပဆ့ၣ်နီၤဝဲတမုာ်ဘၣ်. ဘၣ်မနုၤန့ၣ် ပဒၢးန့ၣ်တကြၢးလၢအဝဲအဂီၢ်ဘၣ်. ပဒၢးတခါတၢ် ပလူၤဖဲပသးမၤဖဲပသး, အဝဲဟဲန့ၣ် ပံးဃာ်နါစ့နါဒ့ တၢ်ကတိၤ မ့ၢ်ကတဲဝဲတဲဝဲဒီး ကီကီထီၣ်ဘၣ်လၢတၢ်ချၢဒီးတဲဝဲ. အဃိတနံၤညါအံၤ တၢ်အိၣ်မူဒ်န့ၣ်သ့ၣ်တဖၣ် သးစီဆှံလၢကစၢ်ယ့ၣ်ၡူးခရံာ်ဟ့ၣ်ဂၤပှၤမၤတၢ်တသ့ဘၣ်မးနီၤ. မၤတသ့ဘၣ်. မၤတသ့ဘၣ်န့ၣ် နးမတၤလဲၣ်, နးဒၣ်ပဝဲသ့ၣ်လီၤမးနီၤ. တၢ်ကတဲာ်ကတီၤလၢကစၢ်ယ့ၣ်ၡူးခရံာ်မၤန့ၢ်ပှၤသ့ၣ်တဖၣ်အံၤ လၢပၢၢ်ဝဲဒၣ်ဒိၣ်မး ဒီပုၢ်ဝဲၢ်, နမ့ၢ်ကလၢၤဃာ်, နမ့ၢ်ကလၢၤဘၣ် ကယီဘၣ်ကယီဘၣ်န့ၣ် နတအဲၣ်ဒိးမၤလၢၤတၢ်အတဂ့ၤတဝါသ့ၣ်တဖၣ်လၢၤဘၣ်နီၤ. အဃိန့ၣ် တၢ်လၢပှၤခရံာ်ဖိတဂၤအတၢ်အိၣ်မူန့ၣ် အိၣ်မူလၢဟီၣ်ခိၣ်အခါန့ၣ် ကဘၣ်ကွၢ်ဆၢၣ်မဲာ်တၢ်န့ၣ် တမ့ၢ်ပြဿနာဘၣ်, တမ့ၢ်တၢ်အဆန်းဘၣ်. ပအိၣ်လၢဟီၣ်ခိၣ်ပကဘၣ်ကွၢ်ဆၢၣ်မဲာ်တၢ်လီၤ. ဘၣ်ဆၣ်ခရံာ်ဖိအတၢ်အိၣ်မူတၢ်အဆန်းကတၢၢ်န့ၣ် ဖဲတၢ်ကွၢ်ဆၢၣ်မဲာ်အခါ နကိးယွၤ ယွၤတကိးဆၢနၤန့ၣ် တၢ်အဆန်းလီၤအဝဲန့ၣ်လီၤ. ယွၤဘၣ်မနုၤတကိးဆၢနၤလဲၣ်. တမ့ၢ်လၢအနၢ်တအၢဘၣ်, တမ့ၢ်လၢ န့ၣ်ဘၣ်, ခီဖျိလၢနတၢ်အိၣ်မူ နမၤနးအီၤအဃိဒီး အဝဲကကိးဆၢနၤကအါထီၣ်အထးခိၣ်အဂီၢ်, နတၢ်နၢသ့ၣ်တဖၣ်အံၤန့ၣ် တကြၢးလၢအဝဲဘၣ်န့ၣ်, မ်ဆီတလဲဒီးဘှီက့ၤပတၢ်အိၣ်မူ, ပမၤတသ့ဘၣ်. ယွၤအသးစီဆှံကမၤစၢၤပှၤ, ထဲပသးဖိမ့ၢ်အိၣ်လၢပကညိကွံာ်ပှၤအလီၢ်လံၤန့ၣ်, လၢပှဲၤလၢသးစီဆှံကမၤတၢ်ဒီးပှၤလံ. မ်တနံၤညါအံၤ ယွၤတမၢပပာ်ပှၤခံဂၤဘၣ်, ညိကွံာ်ပှၤအလီၢ်လံၤ, လဲၤတၢ်ဒီးပှၤအသီဒီးလူၤထီၣ်ပတၢ်အိၣ်မူတက့ၢ်န့ၣ်, မ့ၢ်တၢ်ဆၢဂ့ၤဆၢဝါ ကစၢ်ယွၤအကလုၢ်ကထါ လၢပကဆိကမိၣ်က့ၤထံထံဆးဆးလၢတနံၤအံၤအဂီၢ်, ဒီးယဲစ့ၢ်ကီးဒီတနံၤညါလၢယတၢ်လဲၤပူၤတနံၤညါအံၤမ့ၢ်ဝဲဒၣ် တၢ်စံၣ်တဲၤတဲလီၤဒီတနံၤလၢယဂီၢ်လီၤ. စးဘျုးဒိၣ်မးလီၤ. ဆိၣ်ဂ့ၤဘၣ်ယွၤပှၤဂီၢ်မုၢ်ကိးဂၤဒဲးဒီး ကစၢ်ယွၤအကလုၢ်ကထါအံၤတက့ၢ်.